နံၤလၢအဂ့ၤ ဒီပုၢ်ဝဲၢ်, တနံၤညါဟဲတိၢ်ကီးဒီးလၢစးဒီးလံနီၤ. ဒီးတနံၤညါအံၤန့ၣ် တၢ်အိၣ်ဖှိၣ်ထံမူလဲ အဖိအလံၤလၢ ชมรมสายธารพระพร နီၤ, ပဝဲဒၣ်လၢပိာ်လၢကံၢ်မဲပူၤ ပမၤတၢ်နီၤ, ပှၤလၢအမၤတၢ်သ့ၣ်တဖၣ်နီၤ, ပဟဲအိၣ်ဖှိၣ်ရိဖှိၣ်နီၤ, ပဟဲပာ်ဖှိၣ်လီၤစၢ်လၢပဒီပုၢ်ဝဲၢ်အဒၢတဖျၢၣ်နီၤ, လၢကံၢ်မဲပူၤန့ၣ်နီၤ. ဒီးပဝဲဒၣ်န့ၣ် တနံၣ်န့ၣ် ပကအိၣ်ဖှိၣ်တဘျီဧါခံဘျီဧါနီၤ, ဒ်သိးလၢပကဟဲတဲစကံးစကီးတၢ် ဟဲရ့လိာ်မုာ်လိာ်နီၤ, ဒီးအိၣ်ဖှိၣ်စကံးစကီးလၢ နံၣ်ကတၢၢ်န့ၣ် လၢတၢ်တဘျီညါန့ၣ် ပအိၣ်ဖှိၣ်ဘၣ်ဃးလၢ လါ December နီၤ, လၢ Christmas မ့ၢ်ဂ့ၤ, ဒီးနံၣ်ထီၣ်စီလါကဟဲတုၤအိၣ်ပှၤန့ၣ်နီၤ, ပဝဲဒၣ်ပဟဲပာ်ဖှိၣ်ရိဖှိၣ်ထီၣ်ပသးနီၤ, ဒ်သိးလၢပကတဲစကံးစကီးတၢ်, ဒ်သိးလၢတၢ်တနံၣ်ညါန့ၣ် ပကမၤဒ်လဲၣ်နီၤ, ဒီးပကဟဲတဲစကီးတၢ်ဒ်သိးလၢ ကျိၣ်စ့န့ၣ် ပကဃုနီၤဒ်လဲၣ်, ဒီးပကထၢဖှိၣ် ပဝဲဒၣ်သ့ၣ်တဖၣ်မ့ၢ်လၢ ชมรมสายธารพระพร န့ၣ် ပကပာ်ဖှိၣ်ထီၣ်စ့ၢ်ကီးပစ့စ့ၢ်ကီးနီၤ, ဒ်သိးလၢပကမၤစၢၤက့ၤဒၣ်ဝဲ ပတၢ်အိၣ်ဖှိၣ်လၢကစၢၢ်ခိၣ်နီၤ, လၢတၢ်အိၣ်ဖှိၣ်ထံမူလဲမ့ၢ်ဂ့ၤ, ဒီးတၢ်အိၣ်ဖှိၣ်ထံမူလဲအဒ့မ့ၢ်ဂ့ၤနီၤ, ပကမၤဒ်လဲၣ်နီၤ, လၢပကမၤလၢအဂ့ၤကတၢၢ် ဒ်သိးလၢ ကစၢ်ယွၤ ကန့ၢ်ဘၣ်တၢ်လၤတၢ်ကပီၤန့ၣ်နီၤ. ဒီးတနံၤညါန့ၣ် ပအိၣ်ဖှိၣ်ဒီးပဘါစကံးစကီးတၢ်ဝံၤဝဲဒၣ်လံနီၤ. မ့ၢ် ဘၣ်တၢ်ဝံၤလံ, အိၣ်ဖှိၣ်ဝံၤလံ, ဘၣ်တၢ်တဲလၢအိၣ်ဖှိၣ်ဝံၤလံ, အိၣ်ဖှိၣ်ဝံၤလံ, အီၣ်စ့ၢ်ကီးဒီးတၢ်နီၤ, အီၣ်စ့ၢ်ကီးမ့ၢ်နီၤ. หนาวไหมคะ หนาว တၢ်ဂၢၢ်ဧါ, တၢ်ဂၢၢ်နစၢ်, တဲ တၢ်ဂၢၢ်, พูดสิ တၢ်ဂၢၢ်, တၢ်ဂၢၢ်နီၤ, โอเค တဲ လဲၤအီၣ်မ့ၤ, မ့ၤ, ဒီပုၢ်ဝဲၢ်, ဒီပုၢ်ဝဲၢ်, โอเค လဲၤနီၤ. ဒီးခဲခဲန့ၣ် ပတဲစကံးစကီးအိၣ်ဖှိၣ်စ့ၢ်ကီးဝံၤလံနီၤ, ဒီးပကဟဲအီၣ်စကံးစကီးတၢ်နီၤ, ပဂဲၤအီၣ်စကီးတၢ်က့နီၤ, ဂဲၤအီၣ်စကီးတၢ်ဒီးအီၣ်စကံးစကီး တၢ်လၢတဟါညါစ့ၢ်ကီးနီၤ, အီၣ်ဆီညါ အံၤခါန့ၣ် น้ำจิ้ม နီၤ, ဒီးတၢ်အီၣ်လၢကစၢၢ်ခိၣ်လဲၤလဲၤလီၤနီၤ, အံၤခါန့ၣ် ဒံအဖီ ဒီပုၢ်ဝဲၢ် ဘဲရၣ် အံၤခါ ต้มจืด နီၤ, ဝံၤခါန့ၣ် ဖီတၢ်ခဲန့ၣ် တဲတဘၣ် ဘၣ်ဒွံအီၤဒီးမ့ၢ်စၢ်တိၢ်နီၤ, တၢ်ခဲန့ၣ် ထီနီၣ်အုၣ်အတိၢ်နီၤ, ဘဲရၣ်ကနၣ် ဒွံဒီးဒုးဖီခဲန့ၣ် နဘဲရၣ်နီၤ, အံၤခါန့ၣ် ส้มตำ နီၤ, ဒီးတၢ်အီၣ်န့ၣ် စဘျုးကလုၢ်ကတဲန့ၢ်ဒိၣ်ဧါ. ဒီးခဲခဲန့ၣ် ဒီပုၢ်ဝဲၢ် ပကအီၣ်မ့ၤလီၤနီၤ, တဂၤတဂၤန့ၣ် တဲစကံးစကီးတၢ်တိၤတၢ်တကတၢၢ်လၢၤဘၣ် ထံၣ်လီၤစးဘျီန့ၣ်နီၤ, တၢ်တခါလၢ ပဝဲဒၣ်န့ၣ် ပအိၣ်လၢကံၢ်မဲပူၤဘၣ်တဘျီဘျီန့ၣ် ပတထံၣ်လီၤပသးမး, ဘၣ်ဆၣ်ဖဲပဟဲထၢဖှိၣ်လီၤစးဒ်သိးန့ၣ် ပတဲခီတၢ်န့ၣ်ဒီး တကတၢၢ်လၢၤဘၣ်နီၤ, ပတိၤခီတၢ်န့ၣ် မုၢ်ခံနံၤန့ၣ် ဒုးပစီမ့ၢ် ပတၢ်ကတိၤနၤတလၢာ်လီၤ, အမၤစးစီလၢပန့ၢ်က့ၤအိၣ်လၢပဟံၣ်န့ၣ် ပရူးစူဝါအါအိၣ်အူၣ်မနီၤနီၤ, ဒီးစံးဘျုးယွၤတလၢာ်လီၤနီၤ, နညါပဟဲအီၣ်စကံးစကီးမ့ၢ်န့ၣ် ဘဲရၣ်လီၤနီၤ, ဒီးမ်ကစၢ်ယွၤကဆိၣ်ဂ့ၤဘၣ် ဒီပုၢ်ဝဲၢ်ကိးနီၢ်ဂၤဒဲးစ့ၢ်ကီးက့နီၤ, လၢကွၢ်ဒီပှၤတဘၣ်စးပနီၣ် ကိးlikeကိးshareပှၤက့ဘၣ်နီၤ, ဟ့ၣ်ဂံၢ်ဟ့ၣ်ဘါ ယၤစ့ၢ်ကီးက့နီၤ, မ်ကစၢ်ယွၤကဆိၣ်ဂ့ၤဘၣ်နၤကိးနီၢ်ဂၤ, တၢ်တနံၤညါန့ၣ် မုၢ်ခံလံ ပကတိၤစကံးစကီးတၢ်ဒ်ခဲ တုၤလၢမုၢ်ခံလီၤ, တၢ်တနံၤညါမ့ၢ်ဝဲဒၣ်လၢအကဲ special time မး ဒ်သိးလၢ ပဝဲဒၣ်သ့ၣ်တဖၣ်နီၤ, မ်ယွၤဆိၣ်ဂ့ၤ, bye bye.